ဒုးထီၣ်ဃီတဘ့ၣ်. လၢတၢ်အိးထီၣ်ဘျီၣ်ဒိၣ်ဖှိၣ်တဘျီညါအံၤ, ပအိၣ်ဒီးပှၤလၢကဟ့ၣ်လီၤတၢ်ကလုၢ်, လၢအမ့ၢ်ဝဲဒၣ်ပသရၣ်လ့ဒိၣ်လၢအမ့ၢ်ဝဲဒၣ် ပလၢဒိၣ်ပျီကရူၢ်ကရူၢ်ခိၣ်စ့ၢ်ကီးန့ၣ်လီၤ. ခဲအံၤပလီၢ်က့ၤတၢ်ဆၢကတီၢ်လၢအဝဲဒၣ်စုပူၤစ့ၢ်ကီးန့ၣ်လီၤ. တံာ်တဲာ်, ပတဲတလီၤ တံာ်တဲာ်မ့ၢ်ဝံၤမးဒီး ပကလဲၤနုာ်လီၤဝံၤဒီးဟံးန့ၢ်ပလီၢ်လီၤ. ဝံၤမးဒီးပကစးထီၣ်ပတၢ်ဘူၣ်တၢ်ဘါတၢ်ရဲၣ်လီၤကျဲၤလီၤစ့ၢ်ကီးန့ၣ်လီၤ. ပၢ်ကစၢ် ဖိခွါကစၢ် တၢ်စီဆှံကစၢ်, လၢယွၤတဂၤတဂၤဃီအမံၤန့ၣ်, ပဟ့ၣ်လီၤအးလီၤ တၢ်သူၣ်ထီၣ်တဖျၢၣ်အံၤလၢကစၢ်စုပူၤ, ပဟ့ၣ်လီၤအးလီၤ ယွၤပှၤဂီၢ်မုၢ်, ယွၤစုတၢ်ဘၣ်တ့သးသမူကိးဖျၢၣ်ဒဲး လၢကနုာ်လီၤလၢတၢ်သူၣ်ထီၣ်တဖျၢၣ်အံၤအပူၤ, ကမ့ၢ်လၢတၢ်စီတၢ်ဆှံတၢ်တီတၢ်လိၤဒီးတၢ်ဘူၣ်ထီၣ်ဘါထီၣ်ယွၤ ခဲအံၤဒီးဆူညါအစိၤစိၤအဃၣ်ဃၣ်တက့ၢ်. အၤမ့ၣ်. ကဲ ခဲအံၤန့ၣ် ပကမၤတၢခံသၢဝံၤဒီး တံၢ်ဃာ်ထါတယၢ်, တၢခံသၢဝံၤဒီးတံၢ်လီၤဝံၤဒီး ပကသးဝံၣ် ထါသးဝံၣ်န့ၣ်လီၤ. ပထါသးဝံၣ်အတခါန့ၣ်လီၤ. ထါသးဝံၣ်န့ၣ်မ့ၢ်ဝဲဒၣ် နီၣ်ဂံၢ် 1 လီၤ. နီၣ်ဂံၢ် 90 ဒိၣ်လဲၣ်နီၤ. ပကသးဝံၣ်ထဲ ပကလဲၤသးဝံၣ်အီၤထဲကမျၢၢ်ဝဲနုာ်လီၤခဲလၢာ်လီၤ. ပကလဲၤဝဲနုာ်လီၤကမျၢၢ်ခဲလၢာ် မ့ၢ်ပှဲၤမးဒီးပကဆိကတီၢ်လီၤ. ပကသးဝံၣ်တၢခံသၢလွံၢ်လီၤ. ခဲအံၤန့ၣ် လၢတၢ်အိးထီၣ် တၢ်သူၣ်ထီၣ်တဘျီညါအံၤန့ၣ် ပကအိးထီၣ်လၢအမ့ၢ်ဒၣ်တၢ်တ့ၢ်တဲာ်သတြိာ်အပျံၤ, ခီဖျိလၢပတၢ်အိၣ်ဖှိၣ်သးပှၢ်မ့ၢ်ဂ့ၤ, တၢ်အိၣ်ဖှိၣ်နဲၣ်ရွဲၣ်မ့ၢ်ဂ့ၤဒီး လၢပကီၢ်နဲၣ်ရွဲၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. တၢ ခံ သၢ ဝံၤဒီးပကဒဲစံနီၤ, တၢ ခံ သၢ. မ့ၢ်တၢ်ဘျုးဒိၣ်မးလီၤ. ပှၤလၢအဘၣ်မူဘၣ်ဒါတဖၣ်ဒီး ပှၤလၢအဘၣ်မူဘၣ်ဒါတဖၣ်ဒီး အါတက့ၢ်မ့ၢ်ဒၣ်ပှၤလၢပဟဲထီၣ်လၢလာ်ခီအဃိဒီး အဝဲအံၤပကလဲၤနုာ်ဆိစ့ၢ်ကီ အဝဲမ့ၢ်ဝဲဒၣ်ပကီၢ်ပိာ်မုၣ်ဝဲၤကျိၤ တဂၤန့ၣ် မ့ၢ်ဝဲဒၣ်ပသရၣ်ဒိၣ်မဲနံၤ